2K, Radio 2 Karen. အိၣ်ဆူၣ်ချ့ကိးဂၤ R2K ကွဲးလံလိၤ ပှၤဒိကနၣ်တၢ်ဖိခဲလၢာ်, တနံၣ်အံၤ 2024 နံၣ် လါယနူၤအါရံၤ 8 သီအနံၤ လၢ R2K ကွဲးလံလိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ကျိဖးဒိၣ်အဃိ ချၢၣ်လွံၢ်ထူၣ်လီၢ်ကဝီၤ လီၢ်ကဝီၤကမျၢၢ်နွံဂၤသံဝဲ ခံဂၤဘၣ်ဒိတၢ်ကစီၣ်, ရၤမတံကီၢ်ဆၢ တၢ်ကူၣ်လဲၤမၤကၤကဘှဲထီၣ်ဝဲအဃိ ပနံာ်အပှ့ၤကလံၤဒိၣ်ထီၣ်ခံစးတၢ်ကစီၣ်, သုးကီၣ်ကးလဲၤတ့ၢ်လီၤမ့ၣ်ပိၢ်ဖဲ တမူ ခရံာ်တၢ်ဘါယွၤသရိာ်အဃိ ဖိသၣ်ခံဂၤဒီးကမျၢၢ် 10 တဂၤသံဝဲတၢ်ကစီၣ်ဒီး ရိုဟင်ဂျာဘၣ်ကီဘၣ်ခဲဒဲကဝီၤ မ့ၣ်အူအီၣ် ပှၤ 7000 ဘျဲၣ် ဘၣ်ကဲထီၣ်ပှၤဟံၣ်ဃီတအိၣ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. ကီၢ်ခီပကိ ကီၢ်ရ့ၣ်ချၢၣ်လွံၢ်ထူၣ် ကီၢ်ဆၣ်ဆီထံး ဖၠူဒီးလၢဒိၣ်အပူၤ စးထီၣ်ဖဲလါယနူၤအါရံၤ 1 သီတုၤ 5 သီအနံၤအတီၢ်ပူၤ ကျိဖးဒိၣ်အဃိ လီၢ်ကဝီၤကမျၢၢ်နွံဂၤသံဝဲဒီး ခံဂၤဘၣ်ဒိဝဲန့ၣ်လီၤ. ဖဲလါယနူၤအါရံၤ 7 သီအနံၤ ကီၢ်ဆၣ်ဆီထံး သဝီယ့ၢ်ဖၠူၣ် တၢ်မၤတၢ်ဆိးသီ တၢ်ရဲၣ်တၢ်ကျဲၤဟံၣ်အပူၤ ကျိဖးဒိၣ်လဲၤလီၤတဲာ်ဝဲဒၣ်အဃိ ဖိသၣ်တဂၤပာ်ဃုာ် လွံၢ်ဂၤသံဝဲဝံၤ ဖိသၣ်ခံဂၤပာ်ဃုာ် 16 ဂၤဘၣ်ဒိဝဲအဂ့ၢ် KNU လီၢ်ခၢၣ်သး ပာ်ဖျါဃာ်ဝဲန့ၣ်လီၤ. ဖဲလါယနူၤအါရံၤ 4 သီအနံၤ ကီၢ်ဆၣ်ဖၠူ သဝီသ့ၣ်ဆါစ့အပူၤစ့ၢ်ကီး ကျိဖးဒိၣ်လဲၤလီၤတဲာ်ပိၢ်ဖးထီၣ်ဝဲဒၣ်အဃိ ဖိသၣ်တဂၤပာ်ဃုာ် ကမျၢၢ်ခံဂၤသံဝဲန့ၣ်လီၤ. ဒ်န့ၣ်အသိး စးထီၣ်ဖဲလါယနူၤအါရံၤ 2 သီဒီး တုၤလီၤလၢ 7 သီအတီၢ်ပူၤ သဝီအနါဘီၣ်ဒီး သဝီတီၣ်ခ့ၣ်အပူၤစ့ၢ်ကီး ကျိဖးဒိၣ်လဲၤလီၤတဲာ်ပိၢ်ဖးထီၣ်ဝဲဝံၤ လွံၢ်ဂၤဘၣ်ဒိဝဲန့ၣ်လီၤ. သုးကီၣ်ကးခးလီၤဝဲကျိဖးဒိၣ်တဖၣ်အဂ့ၢ် KNU ထုးထီၣ်ပာ်ဖျါဃာ်ဝဲန့ၣ်လီၤ. စးထီၣ်ဖဲ 2021 နံၣ် လါဖ့ၤဘြူၤအါရံၤ 1 သီ သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤဝံၤလီၢ်ခံဒီး တုၤလီၤလၢ 2023 နံၣ် လါဒံၣ်စ့ဘၢၣ်အတီၢ်ပူၤ ကလံၤကျါဒီးတၢ်ခးလီၤကျိဖးဒိၣ်တဖၣ်အဃိ လီၢ်ကဝီၤကမျၢၢ် 1200 ဘျဲၣ်သံဝဲဝံၤ 2300 ဘျဲၣ်ဘၣ်ဒိဝဲအဂ့ၢ် RFA ပာ်ဖျါဃာ်ဝဲန့ၣ်လီၤ. R2K Radio 2 Karen. ဖဲအပူၤကွံာ်လါဒံၣ်စ့ဘၢၣ် 15 သီအနံၤ တၢ်ဒုးကဲထီၣ်အပူၤ ကီၢ်ဆၣ်ကီးတရံး ကီၢ်နွဲတိၤ ဘၣ်တၢ်မၤဟးဂီၤကွံာ်ဝဲအဃိ သိလ့ၣ်တီၢ်ပနံာ် သိလ့ၣ်တီၢ်ပှၤလဲၤထီၣ်က့ၤလီၤတဖၣ်ဒီး ဟံၣ်သိလ့ၣ်ဒိၣ်တဖၣ် ကလဲၤဆူရၤမတံကီးတရံးအဂီၢ် ဘၣ်သူဝဲထိၣ်ခိၣ်ကိကျၢၤန့ၣ်လီၤ. တၢ်လဲၤထိၣ်ခိၣ်ကိကျၢၤန့ၣ် မ့ၢ် KNU KNLA PC ကညီဒီကလုာ်စၢဖှိၣ်ကရၢ တၢ်မုာ်တၢ်ခုၣ်ကီၣ်ကး အတၢ်ပၢဟီၣ်ကဝီၤဝံၤ KNU Democratic ကညီတၢ်ဘၣ်ဘျုးသုးမုၢ်ဒိၣ် DKBA ဒီး သုးခိၣ်ကီၢ်ဆၢ BGF သုးတဖၣ် အတၢ်သမံသမိးတြဲၤအိၣ်အလီၢ်ဒီး လၢတၢ်သုးကျဲၤအံၤအဂီၢ် တၢ်ဘၣ်ဟ့ၣ်ခီဂာ်ကျဲအခိၣ်ဆူ တြဲၤတဖၣ်န့ၣ်အဂ့ၢ် ပှၤကူၣ်လဲၤမၤကၤပနံာ်ဒီး ပှၤနီၣ်သိလ့ၣ်ဖိတဖၣ်တဲဝဲန့ၣ်လီၤ. ဖဲအပူၤကွံာ်စးထီၣ်ဖဲလါယနူၤအါရံၤ 1 သီအနံၤန့ၣ် ကျဲဝဲအံၤ ပနံာ်သိလ့ၣ်တဖၣ်ကသူဝဲအခွဲးအဂီၢ် တၢ်ပာ်ပနီၣ်ဃာ်အဒူၣ်အဆၢတဖၣ်အဃိ ပနံာ်အတၢ်ယွၤလီၤကဘှဲထီၣ်ဝံၤ ပနံာ်အပှ့ၤကလံၤစ့ၢ်ကီး ဒိၣ်ထီၣ်ဝဲခံစးန့ၣ်လီၤ. တၢ်ပာ်ပနီၣ်ဃာ် သိလ့ၣ်တီၢ်ပနံာ်တဖၣ်အဒူၣ်အဆၢအဃိ ပှၤမၤကၤတၢ်ဖိတဖၣ် ဘၣ်သူဝဲဟံၣ်သိလ့ၣ်ဒိၣ်တဖၣ်ဒီး သိလ့ၣ်တီၢ်ပှၤလဲၤထီၣ်က့ၤလီၤတဖၣ်တဆီအဃိ ဝံစိာ်တီဆၢအပှ့ၤကလံၤဒိၣ်ထီၣ်ဝံၤ ပနံာ်အပှ့ၤကလံၤတဖၣ်စ့ၢ်ကီး ဒိၣ်ထီၣ်ဝဲအဂ့ၢ် တဲဝဲလီၤ. ပနံာ်အပှ့ၤကလံၤဒိၣ်ထီၣ်ခံစးဒ်သိးအံၤန့ၣ် အလီၢ်ခံကတၢၢ် ကဘၣ်ဒိဝဲဒၣ်ပှၤလၢအီၣ်တၢ်ဒီးသူဝဲဒၣ်တဖၣ်လီၤအဂ့ၢ် ပှၤမၤကၤပနံာ်လၢတအဲၣ်ဒိးပာ်ဖျါမံၤတဂၤတဲဝဲလီၤ. တကးဘၣ် လၢတၢ်ကခီဂာ်ပှၤဖီၣ်တၢ်စုကဝဲၤတဖၣ်အတြဲၤအဂီၢ် ဟံၣ်သိလ့ၣ်ဒိၣ်တခိၣ် ဘၣ်ဟ့ၣ်ဝဲအခိၣ် 1 ကလီၤကးဘျဲၣ်ဝံၤ သိလ့ၣ်တီၢ်ပနံာ်တခိၣ် ဘၣ်ဟ့ၣ်ဝဲတုၤလၢ 3 ကလီၤကးအဂ့ၢ်စ့ၢ်ကီးတဲဝဲန့ၣ်လီၤ. ပှၤဖီၣ်စုကဝဲၤတဖၣ်တခီ တၢ်ခီဂာ်ဟီၣ်ကဝီၤတၢ်ပျၢအဂီၢ် အိးထီၣ်ဃာ်တြဲၤတဖၣ်ဝံၤ ထၢထၢၣ်ခိလၢသိလ့ၣ်တဖၣ်အိၣ်အဖီခိၣ် ပနံာ်ပှ့ၤထီၣ်အဃိ တၢ်ဒုးလၢယံၤတဖၣ်အံၤ အဲၣ်ဒိးဝဲလၢကကတဲာ်ကွံာ်ချ့ချ့အဂ့ၢ် ပှၤကူၣ်လဲၤမၤကၤတၢ်ဖိတဖၣ်တဲဝဲန့ၣ်လီၤ. R2K Radio 2 Karen. သုးကီၣ်ကးလဲၤတ့ၢ်လီၤမ့ၣ်ပိၢ်ဖဲ ကီၢ်ခီစကဲၣ် ကီၢ်ဆၣ်တမူ ဝ့ၢ်ခၢၣ်ပၣ် သဝီကနၣ် ကဝီၤဒ့နီၣ်ဂံၢ် 5 ခရံာ်တၢ်ဘါယွၤသရိာ်အဃိ ဖိသၣ်ခံဂၤဒီးကမျၢၢ် 10 တဂၤသံဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. လါယနူၤအါရံၤ 7 သီအနံၤ ဂီၤ 10 နၣ်ရံၣ် 30 မံးနံးဆၢကတီၢ် သုးကီၣ်ကးအကဘီယူၤဒုးသုး A5 လဲၤတ့ၢ်လီၤ ပီၣ် 250 အိၣ် မ့ၣ်ပိၢ်လွံၢ်ဖျၢၣ်ဖဲ ကီၢ်ဆၣ်တမူ ဝ့ၢ်ခၢၣ်ပၣ် သဝီကနၣ် ခရံာ်တၢ်ဘါယွၤသရိာ်အဃိ ဖိသၣ်ခံဂၤ ကမျၢၢ်ခွံဂၤခဲလၢာ်ပာ်ဖှိၣ် 10 တဂၤသံဝဲန့ၣ်လီၤ. ကဘီယူၤဒုးသုး A5 ဟဲတ့ၢ်လီၤ ပီၣ် 250 အိၣ် မ့ၣ်ပိၢ်လွံၢ်ဖျၢၣ်ဖဲ သ သဝီကနၣ်ခရံာ်တၢ်ဘါယွၤသရိာ်အဃိ ကမျၢၢ်ခွံဂၤသံဝဲလီၤ. ဖိသၣ်ခံဂၤစ့ၢ်ကီးသံဝဲလီၤ. ဖဲပှၤသံအကျါ ဘၣ်ထွဲအီၤအက့ခီအိၣ်ဝဲသၢဂၤလီၤ. ပှၤဘၣ်ဒိဘၣ်ထံးတခီ အိၣ်ဝဲအါအါဂီၢ်ဂီၢ်ဂ့ၤ စံးဝဲန့ၣ်လီၤ. ပှၤလဲၤထီၣ်တၢ်ဘါယွၤသရိာ်တဖၣ် သံတ့ၢ်ဝဲအါအါဂီၢ်ဂီၢ်ဝံၤ တၢ်ဘၣ်ဒိဘၣ်ထံးတခီ တၢ်မၤလီၤတံၢ်အီၤတန့ၢ်ဒံးဘၣ်ဒီး တၢ်ဘၣ်ယိၣ်လၢ ကဘီယူၤဒုးသုးကဟဲတ့ၢ်လီၤကဒီးမ့ၢ်ပိၢ်အဃိ တၢ်လဲၤထူးထီၣ်ပှၤလၢဘၣ်ဒိဘၣ်ထံးတဖၣ် ချ့ချ့လီၤဂ့ၤ လီၢ်ကဝီၤကမျၢၢ်တဂၤစံးဝဲန့ၣ်လီၤ. R2K Radio Karen. ကီၢ်ဘင်္ဂလားဒေ့ရှ် လၢကီၢ်ကစၢ် ရိုဟင်ဂျာ ဘၣ်ကီဘၣ်ခဲဒဲကဝီၤပူၤ ဖဲလါယနူၤအါရံၤ 7 သီနံၤ ဂီၤကတီၢ် မ့ၣ်အူအီၣ်အဃိ ဟံၣ်ခိၣ် 850 ဖျၢၣ်ဘျဲၣ် မ့ၣ်အူအီၣ်ဟးဂီၤကွံာ်ဝဲအဂ့ၢ် လီၢ်ကဝီၤဖိတဖၣ်တဲဝဲလီၤ. လၢဂီၤခီပှၤမံမုာ်ဆၢကတီၢ် ဂီၤဖၢ 1 နၣ်ရံၣ်ဃၣ်ဃၣ် လၢနီၣ်ဂံၢ် 5 ဘၣ်ကီဘၣ်ခဲဒဲကဝီၤ မ့ၣ်အူစးထီၣ်အီၣ်တၢ်ဝံၤ လၢဂီၤ 4 နၣ်ရံၣ်ဘျဲၣ်အကတီၢ်မးဒီး တၢ်မၤလီၤပံာ်ကွံာ်ဝဲန့ၣ်အဂ့ၢ် တဲဝဲလီၤ. ဟံၣ်ခိၣ် 850 ဖျၢၣ်ဘျဲၣ် မ့ၣ်အူအီၣ်လီၤကလဲကွံာ်ဝဲအဃိ ပှၤဘၣ်ကီဘၣ်ခဲ 7000 ဂၤဘျဲၣ် ဟံၣ်ဃီတအိၣ်လၢၤဘၣ်အဂ့ၢ် ဘၣ်မုာ်စၢဖှိၣ်ကရၢဘၣ်ထွဲ ဘၣ်ကီဘၣ်ခဲဝဲၤဒဲး UNHCR ဘိးဘၣ်ပာ်ဖျါဃာ်ဝဲန့ၣ်လီၤ. ပလံၤတဖၣ် တၢ်သိၣ်လိကၠိတဖၣ် တၢ်ဟ့ၣ်ကသံၣ်ဒဲးတဖၣ်ပာ်ဃုာ် ပှၤဘၣ်ကီဘၣ်ခဲဖိအဂီၢ် တၢ်သူၣ်ထီၣ်လၢ ဘၣ်တၢ်ဘှီန့ၢ်အီၤအဖျၢၣ် 120 ဘျဲၣ်ဒီး ဆိလၢ်လၢတၢ်ဟ့ၣ်မ့ၣ်အူအဂီၢ်တဖၣ်စ့ၢ်ကီး မ့ၣ်အူအီၣ်ကွံာ်ခဲလၢာ်အဂ့ၢ် တဲဝဲန့ၣ်လီၤ. ကိၣ်အီၤမၠ့ၣ်လၢအိၣ်ဖဲ ကူတူပာ်လီၤ ဘၣ်ကီဘၣ်ခဲဒဲကဝီၤတဲဝဲလၢ ပှၤဘၣ်ကီဘၣ်ခဲဖိခဲလၢာ် လၢကတီၢ်အံၤအိၣ်ဒၣ်လၢမ့ၣ်အူအီၣ်တၢ်ချၢလီၤ. တနီၤဒုး လၢအိၣ်လၢဘၣ်ကီဘၣ်ခဲဒဲကဝီၤပူၤအဘူးအတံၢ်တဖၣ်အိၣ်လီၤ. လၢကတီၢ်အံၤ အဝဲသ့ၣ်တဖၣ် တၢ်သူၣ်ထီၣ်အဂီၢ် တၢ်ဖိတၢ်လံၤတအိၣ်ဘၣ်, ကအီၣ်အီအဂီၢ်တအိၣ်ဘၣ်, ဟုသးမ့ၢ်အိၣ်ဒၣ်လၢ ကဖီအီၣ်ဝဲအဂီၢ် တၢ်ပီးတၢ်လီတအိၣ်ဘၣ်အဂ့ၢ်န့ၣ် စံးဘၣ်ဝဲ RFA တၢ်ကစီၣ်သန့အဂ့ၢ် RFA တၢ်ကစီၣ်သန့ပာ်ဖျါဃာ်ဝဲန့ၣ်လီၤ. ပှၤရိုဟင်ဂျာဖိလၢဃ့ၢ်ဟးထီၣ်ဆူကီၢ်ပယီၤပူၤဒီး လဲၤဃ့ၢ်အိၣ်ကဒုဆူကီၢ်ဘင်္ဂလားဒေ့ရှ် အိၣ်ဝဲဖဲ ကီၢ်ကစၢ်ဘၣ်ကီဘၣ်ခဲဒဲကဝီၤလၢအကကွဲၢ်တဖၣ်အံၤ မ့ၢ်ဟီၣ်ခိၣ်ချၢဘၣ်ကီဘၣ်ခဲဒဲကဝီၤအဒိၣ်ကတၢၢ်တဖျၢၣ်န့ၣ်လီၤ. လၢဒဲကဝီၤပူၤ ဒဲတဖျၢၣ်ဘၣ်တဖျၢၣ်အပူၤ အိၣ်ဖှိၣ်ဝဲအါအါဂီၢ်အဃိ မ့ၣ်အူအီၣ်တၢ်တလီၢ်လီၢ်န့ၣ်လီၤ. R2K.